ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ဘၣ်တဲလၢနၤလၢအဂ့ၤလံမ့ၢ်လၢပအိၣ်အံၤမ့ၢ်နီၤ. သနာ်က့ဒီးမ့မ့ၢ်လၢကီၢ်မုၢ်ထီၣ်တပၤဒီး ယဆိကမိၣ်ဒီးကမ့ၢ်ဝဲဒၣ်လၢ ဝဲဒၣ်ဂီၤလၢအဂ့ၤဆၢကတီၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အံၤ တဟါညါအဲၣ်ဒိးဟဲတဲပၠး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်, တၢ်ကစီၣ်တခါအံၤန့ၣ် ယနုာ်လီၤဖးဘၣ်ဖဲမုၢ်ကီၢ်လီၤမ့ၢ်နီၤ. ကဲထီၣ်သးလၢအဝဲဒၣ် ပသ့ၣ်ညါလၢကီၢ်ပူၤတကပၤ လီၤဆီဒၣ်တၢ်လၢမ့ၢ်ဝဲဒၣ်အဝဲသုးက့ဃုမ့ၢ်နီၤ, လၢ KNU KNLA သုးက့ဃုဃိၣ်သၢဖျၢၣ်ဝ့ၢ်ပူၤန့ၣ်မ့ၢ်နီၤ, ကိးဂီၤဒ့ခိၣ်ဒီးတဲဝဲဒၣ်အဖိဒိၣ်ခွါ ဒီးသကိးသၢဂၤမ့ၢ်နီၤ, ခဲလၢာ်လွံၢ်ဂၤ အဝဲသ့ၣ်မၤတရီတပါဖှိၣ်ဝဲဒၣ်ပိာ်မုၣ်ဖိတဂၤလၢအသးနံၣ်တပှဲၤဘၣ်ဒီး မၤသံဝဲဝံၤ ပာ်ခူသူၣ်ဝဲအသံကၠိၣ်တၢၤလီၤဝဲထံကမျၢၢ်ပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ကမ့ၢ်ဒၣ်တၢ်ကစီၣ်ဝဲန့ၣ်လီၤ. ဒီးလီၤဆီဒၣ်တၢ်အဲၣ်ဒိးတဲပၠးဒီပုၢ်ဒီဝဲၢ်တစဲးမ့ၢ်နီၤ, လၢအဝဲကနၣ်တၢ်ကစီၣ်သ့ၣ်တဖၣ်လၢအအိၣ်လၢကီၢ်အမဲရကၤအံၤနီၤ. လီၤဆီဒၣ်တၢ်ဖဲ Nebraska Omaha ဝ့ၢ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်သီၣ်တၢ်သဲစ့ၢ်ကီးတၢ်ပျံၤတၢ်ဖုးအိၣ်ထီၣ်ဝဲဒီဒူၣ်ဒီထၢ ယအဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်, လၢပှၤအါဂၤနီၤ တၢ်ဟ့ၣ်ဒီးတၢ်ထံၣ်တၢ်ကတိၤသ့ၣ်တဖၣ်ဒီးဖီခိၣ်ဒီးတၢ်ပျံၤတၢ်ဖုးနီၤ, ပှၤတနီၤနီၤတဲဝဲဒၣ်လၢနီၤ တၢ်ဘၣ်ယိၣ်အိၣ်ထီၣ်လၢ ICE ကဟဲဧါဒ်န့ၣ်ဒ်န့ၣ်မ့ၢ်နီၤ. ဘၣ်ဃးဝဲဒၣ်လၢပကတဲလၢအယံၤကဲတၢ်ဂ့ၢ်ခါအံၤနီၤ တဲဝဲလၢကဟဲဖီၣ် ဘၣ်ဆၣ်သနာ်က့ဒီပုၢ်ဒီဝဲၢ် ယကတဲပၠးသုမ့ၢ်နီၤ, Nebraska Omaha အံၤန့ၣ် အဝဲဘၣ်ဃးတၢ်ဂ့ၢ်တခါန့ၣ် တရၤလီၤသးတၢ်နီတမံၤဘၣ်. ဒီးတၢ်ဂ့ၢ်လၢကဲထီၣ်တ့ၢ်အသးန့ၣ် မ့ၢ်ဝဲဒၣ်ဒ်သိး ပှၤနုာ်လီၤဖီၣ် ပှၤလၢတၢ်ဂၤ ခီပညီလၢပှၤမၤတၢ်တၢထီၣ်တၢလီၤတၢ်ဒ်သိးလၢတၢ်ဂၤသ့ၣ်တဖၣ်မ့ၢ်နီၤ. တဘျီတခီၣ်န့ၣ် ပှၤလ့လိၤက့ၤထီၣ်ဒီးပှၤကထံၣ်ဝဲဒၣ်ပၢၤကီၢ်, ဒီးပၢၤကီၢ်န့ၣ်အိၣ်ဒီဒူၣ်စ့ၢ်ကီးလီၤ. အမဲရကၤန့ၣ် အိၣ်ကလုာ်ကလုာ်လီၤ ပၢၤကီၢ်နာ်က့မ့ၢ်နီၤ. ခီပညီအဝဲ တၢ်လၢပလံးနာ်က့န့ၣ် အိၣ်မျိုးမျိုးယလီၤ. ခီပညီကအိၣ်ဝဲဒၣ်ကဝီၤဒ့ပလံးအိၣ် အဝဲဒၣ်ကဝီၤဒိၣ်ပလံးအိၣ် ဒ်န့ၣ်စ့ၢ်ကီးမ့ၢ်နီၤ. ယၤကွဲးတဘ့ၣ်တဘ့ၣ်ပလံးပတီၢ်အိၣ် ဒီးအိၣ်ဝဲစ့ၢ်ကီးထီလါယ့ပလံးအိၣ်ဒီဒူၣ်လီၤ. ဒီးတၢ်ကဲထီၣ်သးသ့ၣ်တဖၣ်န့ၣ်အီၤဒုဒီး ဒီပုၢ်ဒီဝဲၢ်တနီၤနီၤထံၣ်ဝဲ, ထံၣ်ဝဲဝံၤဒီးဟးဒိတၢ်ဂီၤတကဲးန့ၣ်မ့ၢ် ဟးဆှၢဟးတဲပျံၤလိာ်သးဒ်န့ၣ်မ့ၢ်နီၤ တမ့ၢ်တၢ်နီတမံၤဘၣ်. ဒီးလီၤဆီဒၣ်တၢ်နီၣ် Omaha န့ၣ် ပှၤတၢ်လီၢ်လၢပလံးအါကတၢၢ် ပလံးဘံဘူဒိၣ်ကတၢၢ်န့ၣ် ဖဲယအိၣ်တယာ်ကွဲးအံၤ ဒီပုၢ်ဒီဝဲၢ် အဝဲအံၤခိၣ်သ့ၣ်လီၤ. သုမ့ၢ်ဟဲဝဲဒၣ်လၢအဝဲ 24 အကျဲ North နီၤ ဒီး Ames ဒီး Lake Butcher န့ၣ် ဒီး Cumming Street, Lake Butcher န့ၣ် သုကဟဲဖဲသုထံၣ်ပလံးကိးမုၢ်နံၤ ဒီးယအိၣ်တၢ်စ့ၢ်ကီးန့ၣ် ယအိၣ်ဖဲပလံးရူဖးဒိၣ်ကပၤအံၤလီၤ. ဘၣ်သးလဲၤကွၢ်ကါဝဲန့ၣ် ကါအိၣ်မ့မ့ၢ် ဝၤတ့ပလံးကါဝဲလီၤ. ဝၤတ့ ICE ကါ တ့ police ကါ မ့ၢ် sheriff ကါ patrol ကါ ဝၤတ့ပလံးကါမတၤ company ဒီးအိၣ်ဖဲလီၤ. အဝဲ company ဖးဒိၣ်ဖဲန့ၣ်မ့ၢ်နီၤ ပလံး center ဒီးပလံးရူလၢအဒိၣ်ကတၢၢ်ဒီးအိၣ်ဝဲဒၣ်ဖဲတဘူးတယံၤဒီး ပအိၣ်နမ့ၢ်လဲၤလၢခီၣ်န့ၣ် တမံၤနံၤမးတအိၣ်ဘၣ်အိၣ်ဖဲလီၤ. ဒီးတၢ်ဘံဘူတၢ်စးဃးကဲထီၣ်သးအီၤဒ်န့ၣ် အိၣ်ကိးမုၢ်နံၤလီၤ. နမ့ၢ်ဟဲဟါလီၤခီလီၤဆီဒၣ်တၢ် သုမ့ၢ်ဘၣ်သးထံၣ်ဝဲ Friday night နီၤ Saturday night သုဟဲသုတိၢ်လီၤကတၢၢ်တၢၢ် concert ဝဲန့ၣ် ကပြူၣ်ကပြီၤပာ် ကိးမုၢ်ဟါလီၤ. ဒီးတၢ်သ့ၣ်တဖၣ်န့ၣ်အီၤဒ်န့ၣ် တဘျီတခီၣ်န့ၣ် ပလံးလၢခီပညီ special force တဖၣ်န့ၣ် တနီၤနီၤဒီး အဝဲသ့ၣ်ဟဲဖီၣ်ပှၤညီ အိၣ်ဖီၣ်ဝဲဒၣ် ပှၤလၢပှၤဖီၣ်သ့ၣ်တဖၣ်န့ၣ် အိၣ်မနုၤလၢအိၣ်ပှၤဆါတၢ်ဒီးတတုၤတနါဒီးတၢ်ကဲထီၣ်သး တၢ်အ့ၣ်လိာ်ဆိးက့တၢ်ခးသးဒ်န့ၣ်မ့ၢ်နီၤ. တမ့ၢ်လၢပလံးလူၤရှဲပျီတၢ်ဒ်သိးလၢတၢ်ကဲထီၣ်သးလၢ state အဂၤသ့ၣ်တဖၣ်ဒ်န့ၣ်ဘၣ် အဲၣ်ဒိးတဲဒီပုၢ်ဒီဝဲၢ်မ့ၢ်နီၤ. ဒီးအဃိတၢ်န့ၣ် အဝဲဃုသ့ၣ်ညါမ့ၢ်လီၤတံၢ်နီၤ တၢ်တမံၤမံၤအီၤဒ်န့ၣ် တနီၤနီၤန့ၣ် အဝဲ တမ့ၢ်လၢထဲန့ၣ်တၢ်ဘၣ်နီၤ. အဝဲဟးတဲဝံၤတဲဝီၤလီၤဒီး ပထံၣ်ဘၣ်နီၤ ယထံၣ်လၢတၢ်ပိာ်မုၣ်န့ၣ် အဝဲရၤလီၤဝဲတဲဝဲဒၣ်လၢနီၣ် Omaha ယဲန့ၣ်ယဲန့ၣ် တမ့ၢ်တၢ်လီၤတံၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ. တၢ်ခဲလၢာ်လၢကကဲထီၣ်သးတမံၤတမံၤအဖီခိၣ်န့ၣ် state တဘ့ၣ်ဒီးတဘ့ၣ်န့ၣ် အဝဲအိၣ်ဝဲဒၣ်ဒီး အဝဲသ့ၣ် အဝဲပကတဲလၢ state ခိၣ်နၢ်မ့ၢ်ဂ့ၤ နအိၣ်လၢနကဝီၤဒ့ပူၤဒၣ်လဲာ် အိၣ်ဒီးနကဝီၤဒ့ခိၣ်နၢ် လၢဘၣ်ထွဲဘၣ်ဃးလၢအဝဲဒၣ်ပကတဲလၢ အဝဲပဒိၣ်ပပှၢ်ပှၤမ့ၢ်ဂ့ၤမ့ၢ်နီၤ လၢမ့မ့ၢ်လၢနမ့ၢ်ကလုာ်ကညီကလုာ်ဒီး နအိၣ်စ့ၢ်ကီးဒီးနပှၤကလုာ်တဝၢသ့ၣ်တဖၣ်အိၣ်ဝဲစ့ၢ်ကီး နပှၤကလုာ်နပှၤတဝၢသ့ၣ်တဖၣ် ဒီးအဝဲထီဘိန့ၣ် အဝဲသ့ၣ်ကတိၤလီၤတၢ်ဒီး အဝဲရၤလီၤဝဲတၢ်ကလုၢ်သ့ၣ်တဖၣ် ဒုးသ့ၣ်ညါပှၤလၢ တၢ်ကစီၣ်သန့လၢ Facebook page သ့ၣ် YouTube မ့ၢ်အိၣ်စ့ၢ်ကီးလီၤ. အဃိတၢ်န့ၣ် တၢ်မ့ၢ်ကဲသးမ့မ့ၢ်နီၢ်ကီၢ်မ့ၢ်ဂ့ၤ တမ့ၢ်နီၢ်ကီၢ်မ့ၢ်ဂ့ၤန့ၣ် အဝဲသ့ၣ်တဲပၠးသုဒီးကနၣ်အီၤ ဒီးခံမံၤတမံၤအီၤဒ်န့ၣ် ပသ့ၣ်ညါလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ တၢ်အိၣ်ဖှိၣ်ဖိလၢမၤတၢ်အိၣ်ဖှိၣ်မ့ၢ်ဂ့ၤ အပှၤတဝၢကျါသ့ၣ်မ့ၢ်ဂ့ၤ အဝဲသ့ၣ်ရှဲစၢၤဝဲတၢ်ဂ့ၢ်သ့ၣ်တဖၣ်လီၤ. တၢ်မ့ၢ်ကဲထီၣ်သးတမံၤမံၤနီၢ်ကီၢ်ကီၢ်န့ၣ်မ့ၢ်နီၤ. ဒီးတနီၤနီၤဒီး အဝဲတုၤလဲၣ်တတုၤလဲၣ်နီၤ လဲၤနၢ်ဟူန့ၣ် တၢ်ဂ့ၢ်လၢတၢ်လီၢ်ဂၤဒီး ဟဲက့ၤထုးလီၤက့ၤတၢ်ဂ့ၢ်လ့လ့လီၤဒုဒီး ဒုးကဲထီၣ်က့ၤတၢ်သူၣ်ပိၢ်သးဝးနီၤ. တၢ်လၢယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်န့ၣ် တဘၣ်သူၣ်ကိၢ်သးဂီၤတၢ်နီတမံၤတဂ့ၤ, တဘၣ်သူၣ်ကိၢ်သးဂီၤတၢ်နီတမံၤတဂ့ၤမ့ၢ်နီၤ. အဝဲ တနံၤဒီးတနံၤ တၢ်လဲၤတၢ်က့ၤတၢ်ဖံးတၢ်မၤန့ၣ် လဲၤဒ်ညီညီနုၢ်အသိးမ့ၢ်နီၤ. တၢ်တနံၤညါအံၤ ကိးသကိးဘၣ် လဲၤကလဲၤခးတၢ်နီၤ တဲဝဲဒၣ်ပျံၤတၢ် တပျံၤတၢ်ဘၣ်နီၤ. အဝဲခီဖျိတၢ်ချံဒိၣ်မးဒီပုၢ်ဒီဝဲၢ်နီၤ တၢ်ချံဒိၣ် တၢ်ချံဖးဒိၣ်ညါနီၤ အိၣ်မးဟါအံၤ တၢ်ချံလီၤတုၤလၢ minus အဃိန့ၣ် အဝဲကလံၤပသီၣ်ဝဲတဂ့ၤအဃိဒီး ပတၢ်လဲၤတၢ်က့ၤတကဲအီၤလၢၤဘၣ်. အဃိတၢ်န့ၣ် ဘၣ်ပျံၤဘၣ်ဂီၤတၢ်နီတမံၤတဂ့ၤ ဒီပုၢ်ဒီဝဲၢ်ကိၢ်ဂီၤတဂ့ၤမ့ၢ်နီၤ. တၢ်တမံၤလၢတမံၤန့ၣ် တချုးလၢကဲထီၣ်သးဘၣ်န့ၣ် တၢ်ကမၤသးလီၤနီၤ. တမံၤဒီးတမံၤန့ၣ် ပှၤဘိးဘၣ်ရၤလီၤလီၤ ဒီပုၢ်ဒီဝဲၢ်မ့ၢ်နီၤ. ခီပညီဒ်သိး မူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်ဂ့ၤ ဒီးအဝဲတနံၤဒီးတနံၤ တၢ်ကမၤသးဒ်လဲၣ်န့ၣ် တၢ်ကစီၣ်သန့သ့ၣ်တဖၣ်လၢအဒိၣ်ထီၣ်ဘၣ်ရၤလီၤဝဲလီၤ. အဃိတၢ်န့ၣ် ကနၣ်တၢ်လၢအဘျုးအိၣ်သ့ၣ်တဖၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. အဲၣ်ဒိးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်သ့ၣ်တဖၣ်လၢပဝဲကညီ Nebraska လၢ Omaha တပၤမ့ၢ်နီၤ ဒ်န့ၣ်. ဒီးတၢ်ကဲထီၣ်သးမဟါကလၢ Lincoln တခါ သုကထံၣ်လီၤဖဲ North Lincoln တကပၤ 24 ကျဲန့ၣ် ပှၤလဲၤနုာ်လီၤဖီၣ်ဝဲဒၣ် ပှၤပကတဲလဲၣ် ပှၤမၤတၢ်တီလၢတဒူၣ်ဒီး တနီၤတဲဝဲဒၣ်လၢ အဝဲယဲၢ်ကဲပှၤလဲၤဖီၣ်တၢ်ဒ်န့ၣ် သနာ်က့လၢ link အတၢ်ကွဲးလီၤလီၢ်ခံကတၢၢ်န့ၣ် ဒီပုၢ်ဝဲၢ်သုဘၣ်ဖးမ့ၢ်နီၤ ပှၤလၢ ကဲပှၤတဝၢမ့ၢ်ဂ့ၤ ပှၤလၢမၤထွဲအကဲသရၣ်ဘၣ်န့ၣ် အက့လၢဖးကလီၤဝါဘၣ်လီၤမ့ၢ်နီၤ လၢဖးဝဲတၢ်ဂ့ၢ်တုၤလၢကတၢၢ်န့ၣ် တၢ်ဂ့ၢ်န့ၣ်ကဲထီၣ်သးလၢတၢ်ဂ့ၢ်မနုၤလဲၣ် ဒီးဘၣ်မနုၤအဃိတၢ်တခါန့ၣ်ကဲထီၣ်သးလဲၣ် ပကထံၣ်မျးကဒါလၢပလဲၤထိၣ်သတြီၤဃုာ်ခဲလၢာ်ဒီးအတသ့စ့ၢ်ကီးဘၣ်မ့ၢ်နီၤ တၢ်တခါလၢ မ့မ့ၢ်လၢ လံာ်ကဟဲနုာ်လီၤသမံသမိးတၢ် တသမံသမိးတၢ်တခါန့ၣ်ဟီဒ်န့ၣ် ပတဲလီၤတံၢ်တသ့ဘၣ် မ့ၢ်ကဟဲတပှၢ်တၢၢ်ဟီဒ်န့ၣ် ပှၤကဘိးဘၣ်ပှၤကရၤလီၤဝဲ ဒီးပှၤကတဲပၠးဒီပုၢ်ဒီဝဲၢ်သ့ၣ်တဖၣ်လီၤမ့ၢ်နီၤ အိၣ်ဖဲ Omaha ပူၤ န့ၣ် တလိၣ်ကိၢ်လိာ်ဂီၤဘၣ် လဲၤဖံးလဲၤမၤတခီနီၤ တၢ်ဂ့ၢ်ကီတအိၣ်ဘၣ် ဒီးဟးထီၣ်ပှဲၤဒၣ်တခီမ့ၢ်နီၤ ဒီးဒ်လဲၣ်ဒ်လဲၣ် ပကလဲၤလၢပတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် မ့ၢ်ဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်ဒီးတၢ်ဂ့ၢ်လၢကဲထီၣ်သး လၢဃိၣ်သၢဖျၢၣ်အဝ့ၢ်ပူၤ တၢ်ဂ့ၢ်တခါနီၤ ပိာ်မုၣ်လၢသးစၢ်တဂၤလၢသးနံၣ်အိၣ်ဒၣ်ထဲ 15 နံၣ်မ့ၢ်နီၤ ခီဖျိလၢဘၣ်တၢ်မၤတရီတပါဒီးတၢ်မၤသံကွံာ်အီၤ ဒီးတၢ်တၢလီၤဝဲထံကမျၢၢ်ပူၤဒီးတၢ်လဲၤမၤန့ၢ်က့ၤအသံကၠိဒီးတၢ်ဂ့ၢ်ဖျါထီၣ်က့ၤဝဲနီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ KNU ဒူပျၢ်ယၤကီၢ်ရ့ၣ်လၢတၢ်သ့ၣ်ညါဝဲလၢနိၣ်တကီကီၢ်ဆၣ်မ့ၢ်နီၤ ဒီးအဝဲကွဲးဝဲဒ်န့ၣ် သနာ်က့အီၤဒီးလၢပယီၤတၢ်ကွဲးမ့ၢ်နီၤ အဝဲတၢ်ကွဲးတခါအံၤန့ၣ် အဝဲဟဲထီၣ်ဝဲန့ၣ် နာ်က့ဃိၣ်သၢဖျၢၣ်ဝ့ၢ်န့ၣ် အိၣ်လၢဝီရီကီၢ်ဆၣ် နိၣ်တကီဒီး ယပာ်ဂၢၢ်ပာ်ကျၢၤ ယသ့ၣ်ညါလီၤတံၢ်စ့ၢ်ကီးဘၣ်မ့ၢ် ဒီပုၢ်ဒီဝဲၢ်မ့ၢ်သ့ၣ်ညါဒီး ဒုးအၢဝဲ comment န့ၢ်ယၤသ့မ့ၢ်ဒ်န့ၣ်မ့ၢ်နီၤ ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ အဝဲကွဲးဝဲလၢတၢ်ကွဲးအီၤဒီးကွဲးလၢနိၣ်တကီကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ဃိၣ်သၢဖျၢၣ်အဝ့ၢ် တၢ်ဂ့ၢ်ကဲထီၣ်သးတခါဘၣ်ဃးဒီးပိာ်မုၣ်သးနံၣ်တပှဲၤဘၣ်တဂၤ ဘၣ်တၢ်မၤတရီတပါအီၤဒီး ဘၣ်တၢ်မၤသံကွံာ်ဝဲ ဝ့ၢ်ကဝီၤဒ့ခိၣ် ပာ်ခူသူၣ်ဝဲအသံကၠိၣ် တၢ်ကဲထီၣ်သးတၢ်ဂ့ၢ်အခီၣ်ထံးန့ၣ် တဲဝဲဒၣ် ဆၢကတီၢ်ဖဲအပူၤကွံာ် လါ January 3 သီ 2026 အနံၤန့ၣ် ဃိၣ်သၢဖျၢၣ်အဝ့ၢ် ကဝီၤဒ့သၢ ဘၣ်တၢ်ကိးစ့ၢ်ကီးအမံၤလၢ အဝဲဒၣ် အဝဲတၢ်ကိးစ့ၢ်ကီးဝဲဒၣ်လၢ ကိးဒၣ်ဒဝဲၤဆူၣ်ကဝီၤဒ့မ့ၢ်နီၤ ဒဝဲၤဆူၣ်ကဝီၤဒ့ ယဆိကမိၣ်ဒဝဲၤဆူၣ်ဒီး ဘၣ်တဘၣ်ဖဲန့ၣ် ကဝီၤဒ့ပူၤန့ၣ် ကမ့ၢ်ပှၤလၢဘျ့ၣ်ဒဝဲၤတပၤ ကဟဲအိၣ်ဖှိၣ်ဝဲန့ၣ်အါနီၤ ကိးလၢဒဝဲၤဆူၣ် ကဝီၤဒ့န့ၣ်လီၤ တဲဝဲဒၣ် ပှၤကဝီၤဒ့ဖိနီၤ ပိာ်မုၣ်သးစၢ်လၢအသးနံၣ်အိၣ် 15 နံၣ်တဂၤ တကွဲးဖျါဝဲဒၣ်အမံၤဘၣ်မ့ၢ်နီၤ တဲဝဲဒၣ်ဒ်န့ၣ် လၢအဝဲသ့ၣ်ဟံၣ်ဖိဃီဖိတခီဒ်န့ၣ် အဝဲသ့ၣ် တအဲၣ်ဒိးမၢလၢပှၤပာ်ဖျါဘၣ်အမံၤအသၣ်စ့ၢ်ကီးဘၣ်မ့ၢ်ဒ်န့ၣ်မ့ၢ်နီၤ ကဒီးလၢတၢ်ထံၣ်တလီၤပလိာ်ဒီးတၢ် ပသ့ၣ်ညါတဲလီၤပှၤဟံၣ်ခိၣ်ဟံၣ်ဃၢၤတၢ်စံးတၢ်ကတိၤကအိၣ်ထီၣ်လၢအဝဲသ့ၣ်ဟံၣ်ဖိဃီဖိအကျါဒီး တၢ်ကဝီၤမဲာ်ဆှးဖီခိၣ်တမံၤမံၤဒ်န့ၣ် ဒီးတကွဲးဖျါဝဲမံၤဘၣ် ပိာ်မုၣ်ဖိဝဲတဲဝဲလၢသးနံၣ်အိၣ် 15 နံၣ်တဂၤဒီး အဝဲဒီးအတၢ်အဲၣ်တီန့ၣ် တဲဝဲဒၣ် အဝဲသ့ၣ်ကိးထံၣ်လိာ်သးဒီးဆ့လိာ်သးယါန့ၣ်မ့ၢ်နီၤ ခီဖျိပှၤသးစၢ်ခဲခဲဒီး 15 နံၣ်ဖိနၢ်ဖိဒီးတၢ် အဝဲဆ့လိာ်သးတၢ်အဲၣ်တီယါန့ၣ် ဝံၤဒီးအတၢ်ပိာ်ခွါန့ၣ် ကိးထံၣ်အီၤလၢတၢ်လီၢ်တတီၤန့ၣ်လီၤ တဲဝဲဒၣ်. ဒီးပိာ်မုၣ်အံၤန့ၣ် ဖဲနံၤဝဲန့ၣ် လါ January 3 သီ 2026 န့ၣ် အဝဲ ဒ်အတၢ်ပိာ်ခွါကိးထံၣ်အီၤအသိး အဝဲလဲၤဝဲဒၣ်လၢအတၢ်အဲၣ်တီ ကိးထံၣ်အီၤတၢ်လီၢ်ဝံၤ လၢသဝီဃၢၤတၢ်လီၢ်တတီၤ တဲဝဲဒၣ်ဒ်န့ၣ် ဝံၤဒီးတဲဝဲဒၣ် တၢ်အဲၣ်တီခွါန့ၣ် ဒီးအတၢ်အဲၣ်တီခွါန့ၣ် မ့ၢ်အိၣ်ထဲတဂၤဘၣ်, ဝဲအိၣ်ဒီးသကိးခံဂၤတဲဝဲဖဲန့ၣ်, အိၣ်ဒီးသကိးခံဂၤန့ၣ် ဖဲန့ၣ်အထံၣ်လိာ်သးအခါဒီး တၢ်ပိာ်မုၣ်န့ၣ်စံးအီၤ နဟဲဒီးနသကိးခံဂၤန့ၣ်မၤမတၤတဲဝဲဒၣ်, ပကတဲသကိးတၢ်ဒီးပမၢအိၣ်ခိးကျဲန့ၣ်လီၤ. တဲဝဲဒၣ်မၢဝဲတၢ်ပိာ်ခွါန့ၣ် မၢဝဲဒၣ် တဲဝဲဒၣ်လၢတၢ်သကိးခံဂၤန့ၣ် ကအိၣ်ခိးကွၢ်န့ၢ်ပှၤကျဲဒ်သိးပကတဲသကိးတၢ် ဒီးပှၤသုတဟဲထံၣ်ပှၤဘၣ်ဒ်န့ၣ် တဲဝဲဒ်န့ၣ်, ဒီးဖဲန့ၣ်ဝံၤအလီၢ်ခံဒီး တဲဝဲဒၣ်မ့ၢ်နီၤ တၢ်ပိာ်ခွါန့ၣ် အဝဲ ဖီၣ်အီၤတဘျီဃီ ခီပညီဖီၣ်အီၤဒ်သိး မၤဆူၣ်အီၤဒ်န့ၣ်မ့ၢ်နီၤ, မၤဆူၣ်အီၤလီၤဒ်န့ၣ် မၤဆူၣ်အီၤလီၤဒ်န့ၣ် တဲဝဲဒၣ်အဝဲ ခီပညီတအဲၣ်ဝဲဘၣ်ဒ်န့ၣ်ဒီး မၤဆူၣ်ဝဲတအဲၣ်ဝဲဘၣ်ဒီး ခီပညီထံၣ်လိာ်သးသီဒီးကတဲသကိးတကဲးန့ၣ်မ့ၢ်ဒီး ကဒုးဒၣ်လၢပှၤမၤဆူၣ်အီၤဒ်န့ၣ်လံမ့ၢ်နီၤ, ပှၤမၤဆူၣ်အီၤတဘျီဃီ ခီပညီဝဲတဂၤစံယိၤတၢ် ခယီကယီစံယိၤတဘၣ်ဘၣ်ဒ်န့ၣ်အသိးနီၤ, မၤဆူၣ်ဝဲဒၣ်လၢတန့ၢ်ဘၣ်လီၤဒ်န့ၣ် တၢ်ပိာ်ခွါန့ၣ်ကိးဝဲဒၣ်သကိးခံဂၤန့ၣ်လၢမၤစၢၤအီၤ မၤစၢၤအီၤဝံၤဒီးပိာ်ခွါန့ၣ် စးထီၣ်မၤတရီတပါဝဲပိာ်မုၣ်အံၤလီၤ. မၤတရီတပါပိာ်မုၣ်အံၤဝံၤန့ၣ် တကးဘၣ်အမဲာ်ညါန့ၣ် မၢစ့ၢ်ကီးဝဲသကိးခံဂၤန့ၣ် မၤတရီတပါစ့ၢ်ကီးပိာ်မုၣ်ဝဲအံၤ, မၤတရီတပါဝဲဒၣ်ဝံၤလီၤဒ်န့ၣ် တဲဝဲဒၣ်မ့ၢ်နီၤ ခီပညီဝံၤလီၤမၤသံကွံာ်ဝဲဒၣ်န့ၣ်လီၤ. မၤသံကွံာ်ဝဲဒၣ်ပိာ်မုၣ်အံၤန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတုၤလၢတၢ်ကဲထီၣ်သးတၢ်ဂ့ၢ်ဝဲအံၤအလီၢ်ခံဝံၤလီၤဒ်န့ၣ် ပိာ်မုၣ်အံၤသံလီၤဒ်န့ၣ် ပိာ်ခွါဖိလၢ ပိာ်မုၣ်ဝဲအတၢ်အဲၣ်တီလၢမၤသံတၢ်အံၤမ့ၢ်နီၤ မၤတရီတပါမၤသံတၢ်အံၤ လဲၤဃ့ဝဲတၢ်ဟ့ၣ်ကူၣ်လၢအဖါတံၢ်အအိၣ်လၢကဝီၤဒ့အိၣ် လဲၤဃ့ဝဲလၢကဝီၤဒ့ခိၣ်နီၤ ဒီးအဖါတံၢ်မ့ၢ်စ့ၢ်ကီးကဝီၤဒ့ခိၣ်အဃိနီၤ တကွဲးဖျါဝဲမံၤသၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂီၤတၢ်ဖီၣ်ဒုးအိၣ်ခဲလၢာ် ဆိကမိၣ်ပှၤလၢအိၣ်လၢဟီၣ်ကဝီၤဖဲန့ၣ်ဒုး သုကသ့ၣ်ညါတၢ်ဂ့ၢ်ဝဲလီၤမ့ၢ်နီၤ. ဒီးအဝဲ တၢ်တဲဝဲဒၣ်လဲၤဃ့ဝဲတၢ်ဟ့ၣ် တၢ်မၤစၢၤလၢအဖါတံၢ်အိၣ်ဒီးအဖါတံၢ်န့ၣ် ရဲၣ်န့ၢ်ကျဲၤန့ၢ်က့ၤအဝဲသ့ၣ်လၢ ပိာ်မုၣ်ဝဲသံကၠိၣ်န့ၣ် တၢ်လဲၤတၢၤလီၤခူသူၣ်ဝဲဒၣ်လၢထံကမျၢၢ်လီၢ်လံၤတဖျၢၣ်အပူၤဒ်န့ၣ်, ထံကမျၢၢ်လီၢ်လံၤတဖျၢၣ်အပူၤန့ၣ်လီၤ. ဒီးတၢ်ဆၢကတီၢ်ယံာ်ထီၣ်တသီခံသီဝံၤန့ၣ် တၢ်နၢအုၣ်သ့ၣ်တဖၣ်န့ၣ် ပၢၢ်ထီၣ်မ့ၢ်နီၤ, ခီပညီတဘူးတယံာ်လိာ်သးဒီးပှၤဟံၣ်ပှၤဃီဘၣ်န့ၣ်န့ၣ်, တၢ်နၢအုၣ်သ့ၣ်တဖၣ်န့ၣ် ပှၤဘၣ်ဆၣ်သနာ်က့န့ၣ် ပှၤတပာ်သူၣ်ပာ်သးပှၤလူၤဃုတဘၣ်ဘၣ်. တၢ်နၢအုၣ်ဒီးနၢအုၣ်ဒိၣ်ထီၣ်မ့ၢ်နီၤ, ခီပညီဒၣ်ပှၤသံအုၣ်တၢ် နလဲၤတၢၤလီၤပှၤကညီတသီမုၢ်ဃ့ၢ်လီၤန့ၣ် နၢအုၣ်ချ့မးဒီးလၢပှၤကညီန့ၣ်မ့ၢ်နီၤ, နၢအုၣ်လီၤ. ဒီးနၢအုၣ်လီၤထံလၢပှၤဒီးကမျၢၢ်ဝံၤနၢအုၣ်နၢပှၤလီၤဒုဒီး ဖဲတုၤဝဲတၢ်ဆၢကတီၢ်တဲဝဲဒၣ်မ့ၢ်နီၤ, ကထီၣ်ဘးဝဲဒၣ်တနွံတုၤလၢ ဘူးကတုၤလၢခံနွံဃၣ်ဃၣ်မ့ၢ်နီၤ, ဖဲလါ January 11 သီ 2026 န့ၣ် ပှၤသဝီဖိတဂၤလဲၤထံၣ်ဝဲဒၣ် ပှၤသံကၠိၣ်အံၤန့ၣ်လီၤ. တဲဝဲဒၣ်မ့ၢ်နီၤ, ခီဖျိထံၣ်ဝဲဒၣ်တၢ်နၢအုၣ်ဒိၣ်ထီၣ်ဖဲန့ၣ်နီၤ, ဒီးသးဘုလါဖိးထီၣ်တၢ်ဒီး လဲၤကွၢ်ဝဲဒၣ်ဒီးအီၤ ထံၣ်ဝဲဒၣ်ပှၤသံကၠိၣ်တဂၤလၢဘၣ်တၢ်တၢၤလီၤဝဲပိာ်မုၣ်အံၤန့ၣ်လီၤ. ခီဖျိနီၤ တၢ်ပိာ်မုၣ်ဝဲအံၤအသံကၠိၣ်န့ၣ်နီၤ လီၤအုၣ်လီၤပှဲၤဝဲခဲလၢာ်လံအဃိသတးဒီး တဲဝဲဒၣ်တနံၤဃီဖဲန့ၣ်န့ၣ် ဘၣ်တၢ်ထုးထီၣ်က့ၤဝဲတၢ်ပိာ်မုၣ်ဝဲန့ၣ် အသံအုၣ်အံၤဝံၤလီၤဒုန့ၣ်နီၤ သံကၠိၣ်ဒီးဘၣ်တၢ်ကုၢ်က့ၤဝဲတနံၤဃီဖဲန့ၣ်န့ၣ်လီၤ. တုၤမ့ၢ်တၢ်ထံၣ်က့ၤပိာ်မုၣ်အသံကၠိၣ်ဒီးနီၤ တၢ်ဂ့ၢ်လၢဖျါထီၣ်သ့ၣ်တဖၣ်အံၤန့ၣ် ဟဲသးဒ်လဲၣ်န့ၣ် ဟဲသးဒ်အံၤတဲဝဲဒၣ်မ့ၢ်နီၤ. ဖဲန့ၣ်အခါန့ၣ်နီၤ အဝဲဒၣ် အဝဲပိာ်မုၣ်ဝဲအံၤ အဆ့ကူဆ့ကၤ ဒီးအဝဲဒၣ် ပကတဲအကူအကၤအီၤဒ်န့ၣ်နီၤ လၢအဝဲလီၤမၢ်ဆၢကတီၢ်ခါဒီးအဟံၣ်ဖိဃီဖိ လူၤဃုဝဲဒီး အဝဲဒၣ်ဒီးတၢ်ဆၢကတီၢ်န့ၣ် တၢ်ပာ်သ့ၣ်ညါက့ၤဝဲလၢပိာ်မုၣ်ဝဲအံၤလီၤမ့ၢ်နီၤ. ခီပညီဒီးအီၤ ဘူးတ့ၢ်သ့ၣ်ညါဝဲမ့ၢ်လံ လီၤမၢ်န့ၢ်အသီပှဲၤအံၤတဟဲက့ၤပၢၢ်ထီၣ်ဘၣ်ဒီး အဝဲသံကၠိၣ်ပှၤထံၣ်ဝဲကူကၤဒီးမ့ၢ်လီၤအီၤလီၤ. ဒ်န့ၣ်ဝံၤအလီၢ်ခံဒီး တဲဝဲဒၣ်မ့ၢ်နီၤ လၢတၢ်ဂ့ၢ်ဝဲအံၤနီၤ တၢ်ဘၣ်ထွဲ ပှၤလၢတဘၣ်ထွဲဒီးပိာ်ဝဲတၢ်ကဲထီၣ်သးတၢ်ဂ့ၢ်ဝဲအံၤန့ၣ် တၢ်သ့ၣ်ညါဘၣ်လၢပှၤပာ်သူၣ်ပာ်သးက့ၤဝဲဒၣ်လၢ ပှၤလၢတဘၣ်ထွဲဒီးအဝဲသ့ၣ်ဟံၣ်ဖိဃီဖိ ပှၤလၢအဘၣ်ထွဲဝဲလၢတၢ်ချၢ ခီပညီလၢပိာ်မုၣ်အီၤဒီး အတၢ်ဘၣ်ထွဲလၢဟံၣ်ဖိဃီဖိဒီးအိၣ်ဝဲဒၣ်မိၢ်ပၢ်ပုၢ်ဝဲၢ်ဒ်န့ၣ်မ့ၢ်နီၤ လၢတၢ်ဘၣ်ထွဲလၢတၢ်ပှၤအချၢန့ၣ် အိၣ်ဒၣ်တၢ်အဲၣ်တီတဂၤအံၤလီၤ. အဃိသတးဒီးဖဲန့ၣ်အခါန့ၣ် တၢ်သ့ၣ်ညါဝဲဒၣ်လၢ အဝဲဘၣ်တၢ်လဲၤပတံထီၣ်ဝဲတၢ်ဂ့ၢ်ဆူ KNU KNLA ပှၤဘၣ်မူဘၣ်ဒါအိၣ်ဒီး KNU KNLA ပှၤဘၣ်မူဘၣ်ဒါဖဲအိၣ်ဖဲ ဃိၣ်သၢဖျၢၣ်ဝ့ၢ်န့ၣ် လဲၤ လဲၤကိးဝဲဒၣ်တၢ်ပိာ်ခွါဖိဝဲဒီးသမံသမိးဝဲန့ၣ်လီၤ. ဒီးတၢ်ပိာ်ခွါဖိအံၤန့ၣ် အဝဲအၢၣ်လီၤတူၢ်လိာ်က့ၤဝဲတၢ်ဂ့ၢ်သ့ၣ်တဖၣ်လၢ ဒ်သိးပတဲပၠးမုၢ်ကီးကဲထီၣ်တ့ၢ်အသးအံၤခဲလၢာ်န့ၣ်လီၤ. ဒီးတဲဖျါထီၣ်ဃုာ်ဝဲတၢ်ဂ့ၢ်သ့ၣ်တဖၣ်ခဲလၢာ်အဃိ ဝံၤအလီၢ်ခံနီၤ ဘၣ်တၢ်ကိးဖှိၣ်က့ၤဝဲဒၣ်ပှၤလွံၢ်ဂၤလၢာ် ပၣ်ဃုာ်ဝဲဒၣ်ဒီးကဝီၤဒ့သၢ ကဝီၤဒ့ခိၣ်အံၤလီၤ. မ့မ့ၢ်လၢကဝီၤဒ့ခိၣ်တခီဒုန့ၣ် အဝဲဂ့ၢ်လိာ်ဝဲလၢတၢ်မၤတရီတပါအကျါန့ၣ် သးတပၣ်ဘၣ်မ့ၢ်နီၤ တဲဝဲဒၣ်သးတပၣ်ဘၣ် တၢ်ကဲထီၣ်သးန့ၣ်သးဖိဒိၣ်လီၤ. ဘၣ်ဆၣ်သနာ်က့ လၢတၢ်ဆၢတဲာ်အဖီခိၣ်အီၤဒုန့ၣ် အဝဲမ့တမ့ၢ်ပှၤလၢမၤတရီတပါဘၣ်တၢ်ဘၣ် ဘၣ်ဆၣ်သနာ်က့ မ့ၢ်ပှၤလၢဘၣ်ထွဲပှၤဘၣ်မူဘၣ်ဒါတဂၤဖးဒိၣ်လၢဘၣ်တၢ်ပာ်လီၤအီၤလၢ ခီပညီကိးလၢစဲးအံၤမူယၤအံၤမူဒူၣ်န့ၣ်မ့ၢ်နီၤ ကဝီၤဒ့ဝ့ၢ်ကဝီၤဒ့ခိၣ်ဒ်န့ၣ် မ့ၢ်နီၤ ဒီးအဝဲဒၣ် အဝဲကဲပှၤဘၣ်မူဘၣ်ဒါဒီး ခီဖျိကြၢးတၢ်ဂ့ၢ်ဝဲန့ၣ် အဝဲကဘၣ်ဟံးထီၣ်ဖီၣ်ထီၣ်ဒီးကဘၣ်ပတံထီၣ်ဝဲတၢ်ဂ့ၢ် လၢတၢ်ကဲထီၣ်သးအဖီခိၣ် တပတံထီၣ်တၢ်ဂ့ၢ်ဘၣ်အမဲာ်ညါန့ၣ် လၢအဖိဒိၣ်တၢ်မၤကမၣ်အဖီခိၣ်န့ၣ် အဝဲအိၣ်လီၤကဆှၢဃုာ်ဝဲဒၣ်ဒီးပာ်ခူသူၣ်ဃုာ်ဝဲတၢ်ဂ့ၢ်ဒီး လၢတၢ်ကလဲၤတၢၤလီၤဝဲပှၤသံကၠိၣ်လၢထံကမျၢၢ်ပူၤန့ၣ် အဝဲရဲၣ်ကျဲၤန့ၢ်ဝဲအဖိဒိၣ်ခဲလၢာ်ခဲဆ့အဃိဒီး လၢတၢ်မူးတၢ်ရၢ်တခါအံၤအဖီခိၣ်န့ၣ် ပှၤမၤတၢ်မၤသံတၢ်မၤတရီတပါတၢ်မူးတၢ်ရၢ်အံၤန့ၣ် အဝဲမ့ၢ်ပှၤလၢပၣ်ဃုာ်ဝဲအဂ့ၢ်လီၤန့ၣ် KNU KNLA ပှၤမူဘၣ်ဒါစံးဝဲလီၤ. ဒီးခီဆၢကတီၢ်ခဲအံၤတခီဒ်န့ၣ် တဲဝဲဒၣ်ဒ်အံၤ ပိာ်ခွါဖိန့ၣ်တဲဝဲစ့ၢ်ကီးလၢ အဝဲမၤတရီတပါဝဲပိာ်မုၣ်ဝံၤ အသကိးသ့ၣ်တဖၣ်မၤတရီတပါဝဲဝံၤန့ၣ် တဲဝဲဒၣ်လၢတီၢ်သံကွံာ်ဝဲဒၣ်န့ၣ်လီၤ. တီၢ်သံဝဲဒၣ်မ့ၢ်နီၤ ဒီးလဲၤဒုးနဲၣ်ဝဲဒီးတၢ်လီၢ်တၢ်ကျဲတၢ်အုၣ်ကီၤသးသ့ၣ်တဖၣ်ခဲလၢာ်ဝံၤအလီၢ်ခံဒီး ပှၤလွံၢ်ဂၤလၢာ်အံၤန့ၣ် ဘၣ်တၢ်ဖီၣ်ဒုးဃာ်ဝဲဒၣ်လၢ KNU KNLA တၢ် အပၢၤကီၢ်ဝဲၤလီၢ်တၢ်လီၢ်ဒီး တၢ်စဲးသမံသမိးက့ၤဝဲသ့ၣ်အိၣ်ထီၣ်ဒီး မ့ၢ်ဝံၤမ့ၢ်တဲာ်ဒီးတၢ်ကဟ့ၣ်ဝဲသ့ၣ်တၢ်မူးတၢ်ရၢ် တၢ်ဒ်အဝဲသ့ၣ်မၤကမၣ်တၢ်အသိးန့ၣ် တၢ်ကစဲးဖီၣ်ထီၣ်ဟံးထီၣ်က့ၤဝဲအဂ့ၢ်န့ၣ် တၢ်သ့ၣ်ညါဘၣ်က့ၤဝဲဒၣ်န့ၣ်လီၤ. အဝဲန့ၣ်တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်အိၣ်သးခဲခဲဒ်ပသ့ၣ်ညါလီၤ ဒီပုၢ်ဒီဝဲၢ်တနီၤနီၤဒီး ဘၣ်ဃးဒီးကီၢ်သူလ့ၤတၢ်ဂ့ၢ်နာ်က့ဟဲသံကွၢ်ယၤဒီဒူၣ်နီၤ. တၢ်တခါန့ၣ် ဒီပုၢ်ဒီဝဲၢ်ယကတဲသုလၢအဖုၣ်လီၤနီၤ, တတဲလၢအထီဘၣ်တၢ်တခါန့ၣ်ဒုနီၤ. တၢ်သဘျ့န့ၢ်ဧါတန့ၢ်ဧါ, တၢ်သဘျ့အိၣ်တအိၣ်တခါန့ၣ်ဒု ပကကွၢ်ဆိဖဲကီၢ်ဆၢဒဲကဝီၤသ့ၣ်တဖၣ်န့ၣ် မ့ၢ်က့ၤကိးဖျၢၣ်ဒဲးဒု ဘၣ်တဘၣ်သ့ၣ်ဘၣ်ပကက့ၤယံာ်မ့ၢ်နီၤ. မ့မ့ၢ်လၢတၢ်အိၣ်သးခဲခဲဒု ဒ်သိးယတဲတ့ၢ်အသိးလီၤ, ဘၣ်တဘၣ်န့ၣ် ကစူးအီၤက့လဲၤဟးလိာ်ကွဲလၢ အဝဲမုၢ်ပူၤလါပူၤမ့ၢ်ဝံၤမး ကက့ၤကြီသ့သ့မ့ၢ်နီၤ. အဝဲတဲန့ၣ်ဝံၤလီၤတဲပၠးဒီပုၢ်ဒီဝဲၢ် တတဲလၢအထီဘၣ်တၢ်ဂ့ၢ်တခါန့ၣ်မ့ၢ်နီၤ. တၢ်ဂ့ၢ်လၢ ပကတဲလဲၣ် အိၣ်သးအိၣ်သးအကံၢ်အစီအိၣ်ဧါတအိၣ်ဧါ ဒီးတၢ်မၤသးအမိၢ်လံၤမိၢ်ပှၢ်အိၣ်တအိၣ်ဧါန့ၣ် အဝဲပကြၢးပဲာ်ထံအီၤနီၤဖးမ့ၢ်သ့မ့ၢ်နီၤ. ပသ့ၣ်ညါဒၣ်ဟီ ပှၤသးပှၢ်တဲဝဲဒၣ် တၢ်လၢနဒိးကသ့ၣ်ဒိးကဆီန့ၣ် နဘၣ်သ့ၣ်ညါအမိၢ်အဖါန့ၣ်မ့ၢ်လီၤ. နဒိးကဆီန့ၣ် အမိၢ်မ့ၢ်ဂ့ၤအဖါမ့ၢ်ဂ့ၤန့ၣ် ကဆီန့ၣ်ကဆီလီၤ. နဒိးကသ့ၣ်အမိၢ်မ့ၢ်ဂ့ၤအဖါမ့ၢ်န့ၣ် ကသ့ၣ်န့ၣ်ကသ့လီၤ. လၢပှၤလၢဒိးထွံၣ်ထိၣ်သတြီၤဝဲဒၣ် ထွံၣ်ဒီးကဆီသ့ၣ်တဖၣ်န့ၣ် အဝဲန့ၣ်ဘၣ်ဘိးဘၣ်ကီ တဲညီလိၤလိၤဝဲန့ၣ် စံးလီၤမ့ၢ်နီၤ. ခီပညီ ဒိးကျီၢ်ဒိးပနၢ်ဒီးတဲဝဲဒၣ်တၢ်လီၤဂာ်လၢကဆီသ့ၣ်တဖၣ်န့ၣ် အဝဲန့ၣ်အဒ်န့ၣ် ကီဒိၣ်န့ၢ်ဒံး ပှၤလၢဒိးကမၣ်ကသံၣ်မူၤဖးသ့ၣ်တဖၣ်ဒံးမ့ၢ်နီၤ. အဝဲန့ၣ်တၢ်ဝဲန့ၣ် ဒီပုၢ်ဒီဝဲၢ်အဲၣ်ဒိးတဲပၠးဒ်န့ၣ်မ့ၢ်နီၤ. ဒ်ပတဲတ့ၢ်တၢ်အသိးလီၤ. ပှၤသးပှၢ်မ့ၢ်ပှၤသးစၢ်မ့ၢ်ဂ့ၤ, တၢ်လၢထံလၢပှဲၤမီန့ၣ် နတရူးအီၤတသီၣ်ဘၣ်. ထံလၢမီပူၤတအိၣ်ဘၣ်နာ်က့ နတရူးတသီၣ်စ့ၢ်ကီးဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒ်သိးနကသ့ၣ်ညါအဂီၢ်န့ၣ် အတယၢၢ်ကဘၣ်ပှဲၤသိး ကဘၣ်သီၣ်ဝဲမ့ၢ်ဧါ. အဃိန့ၣ် ကနၣ်မ့ၢ်ထံးတၢ်တခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤမ့ၢ်အိၣ်ဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.